ပှၤကညီပှၤဟီၣ်ခိၣ်ဖိ မ့ၢ်ပှၤလၢပျံၤတၢ်ကိးဒံနီၢ်ဂၤဒဲး ပျံၤတၢ်သ့လီၤ. ပကွၢ်ကဒါသးသမူအတၢ်လဲၤ, တၢ်လၢပဘၣ်လဲၤခီဖျိ, ဒီးတကးတၢ်လၢပထံၣ်အီၤလၢအမိၢ်လံၤမိၢ်ပှၢ်, ပပျံၤအီၤအိၣ်စ့ၢ်ကီးဝဲ. ဘၣ်မနုၤအဃိလဲၣ်န့ၣ် ပကပူၤဝဲ ပကဖျဲးဝဲလၢ သးသမူအတၢ်ဘၣ်ဒိဘၣ်ထံးထးဂီၤအဂီၢ်န့ၣ် ပပျံၤတၢ် ဒီးလီၤဆီဒၣ်တၢ်လၢ တၢ်လၢအမိၢ်လံၤမိၢ်ပှၢ် ပတထံၣ်သနာ်က့လီၤန့ၣ် ပပျံၤတၢ်အိၣ်စ့ၢ်ကီးလီၤ. မ့ၢ်မဆါန့ၣ် တၢ်လၢပဘၣ်ကွၢ်ဆၢၣ်မဲာ်, တၢ်လၢပတထံၣ်လၢအမိၢ်လံၤမိၢ်ပှၢ် လၢမ့ၢ်တၢ်ဆါလၢလီၤပျံၤလီၤဖုး, အဂ့ၢ်လဲၣ်န့ၣ် ပပျံၤကိးဒံနီၢ်ဂၤဒဲး, ဟီၣ်ခိၣ်ဖိပျံၤတဂၤဘၣ်တဂၤစ့ၢ်ကီးလီၤ. အဃိဒီးဟီၣ်ခိၣ်ဖိဃုကျဲ ဒ်သိးကပူၤဝဲကဖျဲးဝဲဒၣ်အဂီၢ်န့ၣ် အဝဲဒၣ်န့ၣ် တဂၤဘၣ်တဂၤစ့ၢ်ကီး ပဝဲဒၣ်ပအိၣ်ဒီးသး လၢပကအိၣ်ဒီးသးသမူအတၢ်ဘၣ်ယိၣ်ဘၣ်ဘီအတၢ်ပူၤဖျဲး လၢဟီၣ်ခိၣ်လၢအတၢ်တလံၤပှၤ လၢတၢ်ဘၣ်ကွၢ်ဆၢၣ်မဲာ် လၢကတီၢ်နၣ်ရံၣ်အသိးအဃိလီၤ. ဒ်လဲၣ်ဂ့ၤန့ၣ် 2 ကရံၣ်သူး အဆၢဒိၣ် 4 အဆၢဖိ 8 န့ၣ်, 2 ကရံၣ်သူး 4 အဆၢဖိ 8 န့ၣ် တၢ်မၤတံာ်တာ်ဝဲလၢတၢ်ကိးမံၤဒဲးဘၣ်ဆၣ်ဒီး တၢ်ဆီၣ်အံၣ်လီၤပတၢ်တမ့ၢ်ဘၣ်. ပမၤဒ်လဲၣ်ဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်ထါမးမး, ပတၢ်ကွၢ်ဆၢၣ်မဲာ်မ့ၢ်အိၣ်သနာ်က့န့ၣ် အဂ့ၢ်လဲၣ်န့ၣ် ပတၢ်မုၢ်လၢ်အိၣ်ထဲလဲၣ်, အိၣ်ဒၣ်ထဲကစၢ်ယွၤ လၢအတ့လီၤတလံၤပှၤတဂၤ, လၢအအဲၣ်တလံၤပှၤကိးဒံနီၢ်ဂၤဒဲး, ဒီးလီၤဆီဒၣ်တၢ် ပဝဲတဂၤဘၣ်တဂၤစ့ၢ်ကီးလၢ ပကဃုထံၣ်န့ၢ်က့ၤ ကစၢ်ယွၤအတၢ်ဘၣ်အသးလၢတၢ်အိၣ်မူအပူၤ, ဒီးတကးဒံးဘၣ်န့ၣ် ပကွၢ်ဖဲထါစံးထီၣ်ပတြၢၤ 103 အဆၢဖိ 8 န့ၣ် ယွၤသူၣ်အိၣ်သးအိၣ်တၢ်သူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. ကတီၢ်န့ၣ်ယွၤမ့ၢ်ပှၤဒ်လဲၣ်ပသ့ၣ်ညါကိးဒံနီၢ်ဂၤဒဲး, လၢကတီၢ်န့ၣ်သးလၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် တၢ်ဂ့ၢ်လၢမ့ၢ်ဝဲဒၣ် လၡိးစ့, လၡိးစ့လၢပယီၤကျိာ်, မ့မ့ၢ်လၢပှၤကမ့ၢ်အတၢ်မၤစှၤလီၤတၢ်ပှ့ၤလီၤ. ပကွၢ်ကဒါက့ၤ ပမ့ၢ်လဲၤဘၣ်လၢတၢ်ဆါတၢ်ပှ့ၤလီၢ်န့ၣ် တၢ်ကွဲးလီၤတ့ၢ်လံအသး ကဆှီဝဲတၢ်ပှ့ၤထဲထဲန့ၣ် ကမၤစှၤလီၤဝဲတၢ်ပှ့ၤ, တနီၤနီၤန့ၣ် ကကွဲးလီၤတခိၣ်စ့, လၢမ့ၢ်ဖဲန့ၣ် တၢ်ပှ့ၤတမံၤန့ၣ် နဃ့ဆှီဒ်န့ၣ်ဘၣ်န့ၣ် အဝဲပထံၣ်ဘၣ်ဝဲဒၣ် လၢပှၤလၢအပှ့ၤတၢ်ဝဲတဖၣ်ညါန့ၣ် အဲၣ်ဒိးဝဲဒၣ်လဲၣ် တၢ်လၢအပှ့ၤကစှၤလီၤဝဲဒၣ်န့ၣ် ဃုဝဲဒီး တဲဝဲဒၣ်ဒီး ဃ့ဆှီဝဲတၢ်ပှ့ၤလီၤ. အဃိဒီးသးတမံၤ လၢပှၤကိးဒံနီၢ်ဂၤဒဲး ဒ်ပတၢ်သးအိၣ်ဘၣ်အသိးန့ၣ် လီၤဆီဒၣ်တၢ် တၢ်လၢပကဟ့ၣ်ဂံၢ်ဘါတၢတမံၤန့ၣ် ယွၤမ့ၢ်ပှၤလၢလၡိးစ့ မၤစှၤလီၤန့ၢ်ပှၤတၢ်ပှ့ၤတဂၤလီၤ. ယွၤမ့ၢ်ပှၤလၢလၡိးစ့ မၤစှၤလီၤန့ၢ်ပှၤတၢ်ပှ့ၤတဂၤလီၤ. ပကွၢ်ဖဲ 1 မိၤၡ့ 18 အဆၢဖိ 32 န့ၣ် စီၤအၤဘြၤဟၣ်ဒီးစရၤဝဲ ဃ့ဆှီတၢ်ပှ့ၤလၢကစၢ်ယွၤလီၤ. ဘၣ်မနုၤအဃိလဲၣ်န့ၣ် အဖိဒိၣ်စီၤလိာ် လၢစီၤဒိၣ်ကမိရၤ လၢကဘၣ်ကွၢ်ဆၢၣ်မဲာ် လၢမ့ၢ်တၢ်စံၣ်ညီၣ်လီၤ. အဃိဒီးစီၤအၤဘြၤဟၣ်ဒီးစရၤဃ့ကညးကစၢ်ယွၤ, ပှၤအတီအလိၤဒီးပှၤတတီတလိၤမ့ၢ်ဝ့ၢ်ပူၤန့ၣ် နကစံၣ်ညီၣ်ဧါ တဲဝဲဒၣ်. အဃိဒၣ်န့ၣ် ယွၤလီၤစၢ်ဒၣ်ဝဲန့ၣ် အဂ့ၢ်လဲၣ်န့ၣ် အိၣ်ဒီးသးဒ်သိးပစံးတၢ်အသိး ပှၤဃ့ဆှီတၢ်ပှ့ၤ အဝဲဒၣ်ဆှီဝဲဒၣ်အသိးလီၤ. အဃိဒီးန့ၣ် စီၤအၤဘြၤဟၣ်တဲဝဲဒၣ်လီၤ. ပှၤအတီအလိၤမ့ၢ်အိၣ် 50 လၢဝ့ၢ်ပူၤန့ၣ် ခီပညီန့ၣ် နတမၤဟးဂီၤဘၣ်. မ့ၢ်အိၣ် 50 ကစၢ်ယွၤတမၤဟးဂီၤဘၣ်. ကဲ စီၤအၤဘြၤဟၣ်တဲကဒီး မ့ၢ်စှၤလီၤယဲၢ်ဂၤန့ၣ် ခီပညီ 41 ဂၤန့ၣ် ကစၢ်ယွၤစ့ၢ်ကီးတဲဝဲဒၣ် ခီပညီန့ၣ် တမၤဟးဂီၤဘၣ်. ပကွၢ်လၢစီၤအၤဘြၤဟၣ်ဒီးစရၤဃ့ဆှီတၢ်ပှ့ၤ, မ့ၢ်က 50, 45 ဂၤ, ဒီးတကးဒံးဘၣ်န့ၣ် 30, 20, 10, တုၤဒၣ်လဲာ်လၢ မ့ၢ်အိၣ် 10 န့ၣ် နကစံၣ်ညီၣ်ဧါ. ယွၤတဲ တၢ်မ့ၢ်ထံၣ်ဘၣ်ထဲအဂၤ 10 တၢ်တစံၣ်ညီၣ်ဘၣ်. ဝဲပကွၢ်ကဒါက့ၤန့ၣ် ကစၢ်ယွၤမ့ၢ်ပှၤလၢ ခီပညီန့ၣ် မၤစှၤလီၤတၢ်ပှ့ၤ, ဃ့ဆှီလီၤဆီဒၣ်တၢ်ပှၤလၢအကပှ့ၤတၢ်လၢအအိၣ်, အဃိဒီးပထံၣ်ဘၣ်ဝဲဒၣ်လၢ ကစၢ်ယွၤမ့ၢ်ဝဲန့ၣ်န့ၣ် ဆှီန့ၢ်တၢ်အပှ့ၤတံၤကတၢၢ်လီၤ. ဒ်သိးပှၤလၢအဆါတၢ်ဝဲဒၣ်န့ၣ် ဃ့ဆှီဝဲ လီၤဆီဒၣ်တၢ် လၢပှၤလၢဟဲပှ့ၤတၢ်န့ၣ် ဆှီဝဲဒၣ်အပှ့ၤ, တုၤဒၣ်လဲာ်လၢ တသ့လၢၤဘၣ်န့ၣ် အဂ့ၢ်လဲၣ်န့ၣ် ကတၢၢ်ဝဲဒၣ်ဒီး နသးမ့ၢ်အိၣ်ဒီးအဂ့ၢ်လဲၣ်န့ၣ် နပှ့ၤန့ၢ်တၢ်သ့လီၤ. အဃိဒီးတၢတမံၤန့ၣ် ယွၤမ့ၢ်ပှၤလၢလၡိးစ့ မၤစှၤလီၤန့ၢ်ပှၤတၢ်ပှ့ၤတဂၤ ခံမံၤတမံၤ, ယွၤမ့ၢ်ပှၤလၢအအဲၣ်ပှၤကိးဂၤ အဲၣ်တုၤအကတၢၢ်လီၤ. ယွၤမ့ၢ်ပှၤလၢအအဲၣ်ပှၤကိးဂၤ အဲၣ်တုၤအကတၢၢ်လီၤ. ယိၤဟၣ် 13 အဆၢဖိ 1 န့ၣ်, ဘူးလဲကပၤတချုးဘၣ်ဒံးဘၣ်ဒီး, ဒ်သိးခါထီၣ်လၢဟီၣ်ခိၣ်ချၢ, ယ့ၣ်ၡူးသ့ၣ်ညါလၢနၣ်ရံၣ်ဘၣ်ဒီး, အဲၣ်ပှၤဒၣ်ဝဲလၢဟီၣ်ခိၣ်ချၢ, ဒီးအဲၣ်အီၤတုၤအကတၢၢ်လီၤ. ပကွၢ်ကဒါက့ၤကစၢ်ယွၤမဲာ်န့ၣ်, မ့ၢ်ကန့ၣ်ဆှီတၢ်အပှ့ၤ, ဒီးခဲကစၢ်ယွၤနီၢ်ကစၢ်ဒၣ်ဝဲန့ၣ်န့ၣ် မ့ၢ်ပှၤလၢအဲၣ်ဝဲဒၣ်ပှၤဟီၣ်ခိၣ်ဖိ, ဒီးအဲၣ်ဝဲဒၣ်ပှၤကိးနံၤနီၢ်ဂၤဒဲး, ဒီးအဲၣ်ဝဲဒၣ်တမ့ၢ်တစိၢ်တဝးဘၣ်, ခီပညီအဲၣ်ဝဲဒၣ်မဲာ် တုၤဝဲဒၣ်လၢအကတၢၢ်လီၤ. ထါစံးထီၣ် 103 အဆၢဖိ 10 န့ၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, ထံၣ်ကးပှၤဒ်တၢ်သရူးတၢ်ကမၣ်လၢအိၣ်ဒီးပှၤဘၣ်. အဃိဒီးယွၤမ့ၢ်ပှၤလၢအဲၣ်ပှၤကိးဂၤ, အဲၣ်ပှၤတုၤကတၢၢ်လီၤ. သၢမံၤတမံၤန့ၣ်, ယွၤမ့ၢ်ပှၤလၢအသးအိၣ်ပှၤလီၤ. ယွၤမ့ၢ်ပှၤလၢအသးအိၣ်ပှၤလီၤ. တုၤပတဲပှၤလၢအသးအိၣ်ပှၤတဂၤန့ၣ်န့ၣ်, မ့ၢ်ပှၤတဂၤလၢအဲၣ်ပှၤလီၤ. မ့ၢ်ပှၤတဂၤလၢ တဆၢထံၣ်ပှၤဘၣ်ကီဘၣ်ခဲဘၣ်နးဘၣ်ဖှီၣ်, ဒီးဟးဂီၤအဂီၢ်န့ၣ်, အဝဲနီၢ်ကစၢ်ဒၣ်ဝဲတထံၣ်လ့ၤတက့ၤဘၣ်. အဃိဒီးန့ၣ် မ့ၢ်ပှၤတဂၤလၢ ခီဖျိအသးအိၣ်ဘၣ်ပှၤအဃိလီၤ. 2 ကွဲးနီၣ်တၢ် 74 န့ၣ်, ယပှၤအိၣ်မုာ်တၢ်ကိးဒ်မံၤ, မ့ၢ်ဆီၣ်လီၤအသး ဘါထုကဖၣ် ဃုယမဲာ်, တီဃာ်ကဒါက့ၤသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ပျၢ်အတၢ်ဒဲးဘး, ဒီးမၤဘျါက့ၤအထံကီၢ်လီၤ. ပဝဲပှၤကွၢ်ကဒါက့ၤန့ၣ်, မုၢ်မဆါန့ၣ် ကစၢ်ယွၤအတၢ်ဘၣ်အသး, လၢပဝဲကိးနံၤနီၢ်ဂၤဒဲး, ပကမ့ၢ်ပှၤသ့ၣ်တဖၣ်လၢ ပကဃၣ်ကဒါက့ၤသးကစၢ်ယွၤအဂီၢ်ထံး, ပကထံၣ်လီၤက့ၤပတၢ်ဂံၢ်စၢ်ဘါစၢ်လီၤတူာ်လီၤကာ်, ဒီးပတၢ်လီၤတူာ်လီၤကာ်တဖၣ်အံၤန့ၣ်, ကစၢ်ယွၤနီၢ်ကစၢ်ဒၣ်ဝဲ အိၣ်ဒီးအတၢ်အၢၣ်လီၤလၢ အဝဲနီၢ်ကစၢ်ကပျၢ်ကွံာ်န့ၢ်ပှၤ, တကးဒံးဘၣ် ကမၤဘျါက့ၤဒၣ်လဲာ် ပတၢ်ဆူးတၢ်ဆါလၢအိၣ်ဒီးပှၤလီၤ. အဃိဒီးလီၢ်စဲဃဲၤ, သးတံၢ် 3 အဆၢဖိ 40 န့ၣ်, သးတံၢ် 3 အဆၢဖိ 40, မ်ပဃုဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. အဝဲလီၤဆီဒၣ်တၢ်လၢ တနံၤညါဆၢကတီၢ် သးသမူအတၢ်ဘၣ်ကွၢ်ဆၢၣ်မဲာ် တၢ်လဲၤခီဖျိ ဒ်လဲၣ်ဂ့ၤန့ၣ် အလီၢ်စဲဃဲၤလၢ ပကဘၣ်မ့ၢ်ပှၤသ့ၣ်တဖၣ်ညါလၢ သ့ၣ်ညါပကစၢ်ယွၤတဂၤ, သူၣ်အိၣ်သးအိၣ်တၢ် သူၣ်ကညီၤသးကညီၤတၢ်, သးဒိၣ်ထီၣ်ကီ အဘျုးအဖှိၣ်အအိၣ်အမးတဂၤအဃိလီၤ. ယွၤမ့ၢ်ပှၤလၢဆှီၣ်စ့လီၤ. မ်ယွၤဆိၣ်ဂ့ၤကလုၢ်ကထါ, ဆိၣ်ဂ့ၤပှၤကိးနံၤနီၢ်ဂၤဒဲး, လီၤဆီဒၣ်ပှၤလၢအနၢ်ဟူထံၣ်တဖၣ်ညါ, ဒီးလီၤဆီဒၣ်တဂၤဘၣ်တဂၤပန့ၢ်သကိး, လီၤဆီဒၣ်တၢ်အိၣ်မူ လၢတၢ်ဂံၢ်တၢ်ဘါဟဲလၢယွၤလၢလၢပှဲၤပှဲၤတက့ၢ်. မ်ယွၤဆိၣ်ဂ့ၤပှၤကိးနီၢ်ဂၤဒဲး တၢ်ဘျုးလီၤ.